ဘံဒူ ဘံဒူအံၤ ဘံဒူကဖီ ဘံဒူနကမၤမနုၤလဲၣ်ဒဲး, မၤမၤမၤ, ဟဲတံၢ်လီၤလံ ဘံထူဒဲးသီတဝီ, မိၢ်တကိးသ့ၣ်, ဒ့ဘိဘၣ်နီၢ်ခိးဝဲဒၣ်, ဟါ, ဟဲလၢအဝဲနံၤခံနံၤထံၣ်နၤဒီး သးမ့ၢ်လဲၤထူဘီဒီး, နဝဲ, ခဲကလါထီၣ်တသီဆံလဲၤထူဘီနီၤ, ထူဘီဘၣ်မ့ၢ်ဧါ, နဆံဂၤဘ့ၣ်န့ၣ်မး, ဟါ, နဆံဂၤ, လဲၤထူဘီနီၤ, ကံၣ်ဘၣ်ဝံၤလီၤနီၤ, အဂီၢ်စါဘံထူခုရၤ, ဘံထူဖီမ့ၤဝဲ ယမၤကဲမ့ၢ်အူမၤကနၤဒံးဝဲဒီး, ဝဲဒၣ် မၤဖံးမ့ၢ်တိၢ်နၤဒံး, မၤဖံးမ့ၢ်ထံၣ်ဟဲကဲလံနီၤ, ဝဲဖိသံဒူၣ်စိဒီး ဘံထူ, သးဝဲဒၣ် တဂၤန့ၣ် ယကလဲၤဆဲးတဂၤန့ၣ်အိၣ်လီၤ ယခိးဒ့တပၤန့ၣ်, ခဲဒုး, ဟဲတုၤလၢ, ဘံထူဒၢး, ဘံထူဟးတမှံ, မ့ၢ်သးကံၣ်လီၤလံ မ့ၢ်သး မ့ၢ်သး ကိးလံဘျီဒုး, ဟါ, ခိရံယါခွါ, ခိရံယါခွါခိးအံၤ, က့ၤမ့ၢ်တုၤလၢ, အဝဲ, စလါဒုး, ဘံထူဘၣ်သးသးယံၤနီၤ, MR ဘံထူယံၤကိးယၤမး, ခဲမးန့ၣ်ဒဲးလဲၣ်, ဘၣ်လဲၤသးဝံၣ်တၢ်ပျးယုၢ်မ့ၢ်ဧါ, နကွၢ်ဂ့ၤဧါယံၤ, ကွၢ်ဂ့ၤ ဟံၣ်နၤဝံၤနဆါအီၣ်တၢ်, နီၢ်သံနမၤဟးဂီၤလဲၤလိာ်ဝဲဒၣ်, ဟံၣ်ကိးယၤမးယံၤ, နဟံၣ်ကိးယၤလၢမနုၤဆဲးလဲၣ်, ဟါ, ယကိးယၤမး ယကိးယၤ, ဟဲအိၣ်ဘံထူဒီးလံယသီတဝီ, သိၣ်ဒီးဘံထူသီတဝီနီၤ, ဆဲးလၢတၢ်တကွဲးမ့ၢ်, ရူကၠဲလီၤ, ကိးလီၤဝဲကိးအံၤလဲၣ်ဟဲ, နကိးပၠးသးဒီးကိးလီၤဝဲကိးအံၤလဲၣ်, မ့ၢ်လဲၣ်နကိးဘၣ်ဝဲဒီး, ကပုၢ်နံၤန့ၣ်ဆူၣ်လီၤ, အကိးယၤဖးန့ၣ်လီၤဝဲ, ခံမံညါနီၤ, အစခံမံညါအံၤ, ခီန့ၣ်အိၣ်ဒံးတခါန့ၣ်ဒီး, မၤန့ၢ်ကဲကဲဘၣ်လံ, မၤန့ၢ်အါဒံးပ့ၢ်ဘၣ်, တၢ်အီၣ်နီၤအီၣ်ဘၢဘၢန့ၣ်ဝဲဒၣ်, အီၣ်ဒိၣ်ထီၣ်တၢ်လၢကိးယၤ, အီၣ်မနုၤလဲၣ်, အီၣ်ဒိၣ်ထီၣ်တၢ်လၢကိးယၤ, အီၣ်ဆူၣ်တၢ်လၢကိးယၤ, ကိးလီၤကိးလဲၣ်ကိးယၤမ့ၢ်, ဟါ, အဲလ့ပျ့, အိၣ်ဝဲဖးန့ၣ်ဒီး, တဲစၢ်ဝဲဒီးကိးလီၤကိးလဲၣ်, တဲမူနီၤဒီး, အဲလ့ပျ့, အဲလ့ပျ့, နဲနကွၢ်မ့ၢ်ကနီၤဂ့ၤဖဲလဲၣ်, ကွၢ်က့ၤဧါ, လၢစ့ဖီမ့ၢ်ဘၣ်, နသးအီၣ်မနုၤလီၤ, ကိးတယိာ်လၢမနုၤဆ့လီၤ, လၢစ့ဖီ, ဘံထူကအီၣ်ကိးတယိာ်မး, လၢစ့ဖီလၢ, ကၠီလီၤ, ပှၤညီဒီး, ကၠီမဒ်လဲၣ်လီၤ, ကွၢ်မ့ၢ်ကနီၤမ့ၢ်ဂ့ၤန့ၣ် လၢစ့ဖီလဲၣ်လဲၣ်လီၤ, နတပ့ၢ်လီၤအဲၣ်တဟးဝါကဲဒ်ဒီး, နၢ်ဒံးထူနၢ်ဒံးက့ဟီ, အကစၢ်ဒီးလီၤအဲၣ်က့ၤ, ကစၢ်လီၤအဲၣ်က့ၤ, နတပ့ၢ်လီၤအဲၣ်က့ၤ, ဖးနၤ, ဖးနၤ နတဲကဒ်မ့ၢ်ကန့ၢ်ပၠးပှၤညီလၢမ့ၢ်လၢဝံဒံးဖးနၤ, နတဟဲကိးလီၤကွၢ်လဲၣ်, နတဲနၤ, ကိးလီၤကွၢ်လဲၣ်, တဲမလီၤဒ်, S play, ဟါ, S L play, S L play, အိၣ်ဖးန့ၣ်, မ့ၢ်ကိးတယိာ်န့ၣ်ကိးလီၤကွၢ်လီၤ, ကိးတယိာ်ဂၤကိးဝဲလဲၣ်, ယိာ်ကွၢ်လၢ, ယိာ်ကွၢ်လီၤ, တဲ, ကံနနၤ, ကံနနၤ အိၣ်ဖးန့ၣ်, ယိာ်ကွၢ်လၢကံနနၤ, ကိးတယိာ်န့ၣ် ယိာ်ကွၢ်လၢကံနနၤမ့ၢ်ဧါ, ကံနနၤ ကံနနၤ လံာ်ကၠီပတခွါအိၣ်ခိးနၤတမီၢ်, ဝဲဒၣ်ကိးတယိာ်လံ, ခိးတၢ်ဘျဲလံ, နနီၢ်ဘဲမ့ၢ်ဧါ, တၢ်လၢပှၤကိးမနုၤလဲၣ်, တၢ်လၢပှၤကိးလဲၣ်, မရမိၢ်စလးဖိ, မဟါ, စလးဖိ, မနုၤလဲၣ်, မရမိၢ်, စလးဖိ, စလးဖိ, ဖးန့ၣ်နီၤ, ဒီးဟီဒီး, ဖိဟဲတုၤဘၣ်ယၤမုၢ်လီၤ, ဒ်လဲၣ်, ကိးညါအဝဲတအိၣ်ကိးဘၣ် အိၣ်လၢဖါတံၢ်ဟီန့ၣ် ဟ့ၣ်လုာ်ထီၣ်ကီးဒီးယၤဘ့ၣ်, ဖါတံၢ် မိၢ်လၢမုၢ်နီၤ, မိၢ်လၢလါစ့ဖီ, မ့ၢ်အိၣ်လၢလါစ့ဖီဒ်ဘၣ်မံဘၣ်ပျဲမံလၢ, လၢဒၢးပူၤ, ဒၢးပူၤလီၤ. မ့မ့ၢ်လၢကစၢ်ဂၤဒုးဘၣ်မံလၢ မံဖိနၤဒဲး, ဝဲတၢ်ခါဒုးဘၣ်ခိးလၢခံကဲး, ကမမမန့ၣ်, န့ၣ်, စံဃ့ထီၣ်လၢကၠီကါ, မံလိသးဝံၤဒံး ဖဲမနၤတၢ်ဝံၤဒိဒံး, တၢ်ကတိၤဖိတဖၣ် ဆူလၢကလံၤမုၢ်အထါ, ယတဘၣ်တူၢ်ယဲ, ဟီဘၣ်ဆၣ်ယတသးကညီၤ, တၢ်ဂ့ၢ်ကီထံတလီၤကၠီဖိ, နဒုးကဲထီၣ်က့ၤနဲပီၣ်လဲၣ်ဒိၣ်, ဘံထိၣ်ကံဟံၣ်ကိၣ်တယိာ်မး, တခွး, ဖဲကံ, ပာ်လၢကၢ်တဲဝဲ, တခွး, ထီၣ်ကွၢ်န့ၢ်ယၤ, လူကံၢ်, ကဘၣ်ဘဲနီၤ, ကဘၣ်ဝံၤနီၤ, ပယီၤမုၣ်ကွံာ် ပယီၤမုၣ်ကဒီး, ဒီးနမၤခံခွါလၢ်, ကွၢ်လၢပယီၤမုၣ်နအဲၣ်ဘၣ်နီၤ, တူကိးဝဲကိးဝဲမုၢ်နီၢ်တၢ်, နကိးသးလၢသးဘိဒ်မ့ၢ် အမ့ၢ်နကိးသးဘိ, ကိးဒံး, ယကွၢ်လီၤဒ်ဒ်ယဒ်လီၤအဲၣ်, နဲနကွၢ်ဒ်ယဘၣ်လဲၣ်နဲ, ဒ်ယဒ်လီၤ, ယဒိးန့ၢ်ဘံထီၣ်မူဒံး, ဖးနၤ, နၤ မ့ၢ်ယဒိးန့ၢ်ဘူးလၢတၢ်ဒိးန့ၢ်အိၣ်ဒုးဖးန့ၣ်, အီၣ်ဂ့ၤအီၣ်ဝဲ, ကျီၢ်နီၢ်ကဲယၤ, အဘီခီဃာ်ယကိၣ်တယိာ်, ဖးန့ၣ်, န့ၣ်, အီၣ်လံ, အီၣ်ဂ့ၤအီၣ်ဝဲ, နမ့ၢ်ဘၣ်ဃးသံးဒ်နဖၠးလံနီၤ, ဖၠးလံနီၤ, တၢ်တဂ့ၤဘၣ်နီၤ, တၢ်တဂ့ၤဘၣ်ဘံထူသ့ၣ်ညါနီၤ, အဝဲသ့ၣ်န့ၣ်နီၤ အီၣ်ဘျီကဲထီၣ်ဒီးပှၤဟးဂီၤ, ကဲဝဲဒၣ်ဟးဂီၤနီၤ, မ့ၢ်ယၤ, လၢစ့ဖီတဲ လၢစ့ဖီတဲနၤ, လီၤတံၢ်, ကဲအီၣ်ဘၣ်နီၢ်မီၢ်လၢပခိးလံဒီး ခိးဒိလံဒီး, နတအီၣ်ဘၣ်နီၢ်မီၢ်ဒံး အီၣ်ဂ့ၤအီၣ်ဝဲအီၣ်, ဆ့ၣ်နီၤဘိအံၤသရၣ်ဘံထူဧါ, ခဲမုၢ်ဆ့ၣ်ဒုးဘၣ်ဒ့တီၢ်လၢတၢ်လီၤ, ခဲမုၢ်ဆ့ၣ်ဘၣ်ဒ့တီၢ်တၢ်တဲ ကဲဒီးမူတကိးတဲခိးကွၢ်နီၤ, ခိးကွၢ်ဒ့မုၣ်ဒါလၢစ့ဖီ, အီၣ်တၢ်နာ်က့ဒီး ကွၢ်ကၠူၣ်လၢန့ၣ်လီၤ ကိးလၢစ့ဖီဒီး မၤတၢ်ဒီးအထံဆၢက့ၤ, နဲလဲၣ်, ညၣ်ဖိဝါထံ, အမၤဝဲ အမၤမနုၤလဲၣ်, အမၤဝဲလၢညၣ်ဖိ, OK နီၤ တမူတကိးသ့ၣ်နီၤ ဘံထူဟံၣ်အီၣ်ကိၣ်တယိာ်မး, အီၣ်ဝဲဘဲတဘဲဒၣ်, ကွၢ်ဝဲကိၣ်တယိာ်ကစၢ်ဂ့ၤတလၢဝဲဒၣ်, ကိၣ်တယိာ်မး လၢတစဲးဘၣ်ဒိလီၤခီဝဲဒံး ကွၢ်, ကဲမၤသးလဲၣ်, ခိၣ်ညၣ်ဖးဒိၣ်ယၤ, ခိၣ်ညၣ်ဖးဒိၣ်, နဲနကွၢ်ဒိၣ်တၢ်ဂ့ၤနီၤ, နကိးလၢမူဒဲးကဲ ကဲ, လၢအဝဲဟီၣ်ကိးယမိၢ်ဒဲး, မံဝဲ, နကိးဘံထူအမိၢ်လၢမံဝဲတကဲအီၤ, နကိးဘံထူအမိၢ်လၢမံဝဲတကဲအီၤ ကဲနီၤ, ကဲဒၣ် ကဲဒၣ်, မ့ၢ်တကဲဒီး, ထံၣ်လီၤတံၢ်ထံပဒဲအိၣ်ဂၤ, မ့ၢ်ဒ်ဘျီယၤန့ၣ် ထံၣ်နီၤပာ် မိၢ်မိၢ်ဒဲးဖဲတဂၤလံနီၤ, ဟါ, မ့ၢ်ဧါ, လီၤတံၢ်ဧါ, လဲၤဟံးထံသ့ၣ်နမိၢ်သးထံ, ဟံးထံတကိး, ဟံးထံလံ, မၤန့ၣ်ဘိလၢၤဘၣ်, နအိၣ်ဒီး ယထံလီၤနီၤ ဒဲဘံယဲန့ၣ် အီၣ်တဂ့ၤအီၤမ့ၢ်ဧါ. ယဝဲတီန့ၣ် တီန့ၣ် တီန့ၣ်, ခဲမုၢ်ဆ့ၣ်ဒ်, ခဲမးဘၣ်လဲၤပှ့ၤန့ၣ် ဆ့ကၤတစိၤ ဘၣ်တီၢ်လၢနၤလံစတဲနီၤ, ပမ့ၢ်လဲၤလံလါခဲမုၢ်ဆ့ၣ်လၢသီလၢလါ, လဲၤဒိတၢ်ဂီၤလၢ, လၢချံပူၤန့ၣ်, လၢညါဖးဒိၣ်, လၢညါဖးဒိၣ်ဝဲတၢ်န့ၣ်, ညါဖးဒိၣ်, ပမ့ၢ်မၤသးဝံၤယၤသးဝံၤအီၤ, နဝဲ ကွၢ်ဖဲမ့ၢ်တဝဲနံၤမူလံမူလံ, ဒ်သးလီၤတဲာ်လီၤဒီး, ကွၢ်ယၤဒိၣ်တၢ်ဂ့ၤ, မ့ၢ်တဒိၣ်တၢ်ဂ့ၤလဲၣ်, ကိညါလၢအကိၣ်တယူၤတလီၤ, တဲကီးဘၣ်, ယဆဖီ, ဘံဒိၣ်နဲလဲၣ်မ့ၢ်, ကွၢ်လၢစံကွၢ်လၢယွဲ, ဘၣ်သံကွၢ်မနုၤလဲၣ် လီၤစဖီ, အီၣ်နၤ ယကွၢ်လၢမုၢ်နီၤလၢၤဘၣ်. ခီစၢ်ကံဒ့, ကံဒ့မးလဲၣ်, တဂၤလၢညါတိၢ်ဒံး, လၢမ့ၢ်တၢ်ဟူနက့, ယတကိးတ့ၢ်န့ၣ် ယမၤခံဝီလံ, မးလဲၣ်, ဒီးဘၣ်သံဘၣ်ဒီး, လၢညါ, ယတၢ်က့ၤအိၣ်ဒံးပၢ်, ယတၢ်ဟဲဒံးခဲ ဖးနါ, တၢ်ဂ့ၤအီၣ်ကၢ်တလိၤညါန့ၣ်, တၢ်ကနီၤန့ၣ်,